နံၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံးနီၢ်ဂၤဒဲး, တနံၤညါအံၤနီၤ အဝဲ တၢ်ဆၢကတီၢ်ဘၣ်ကဒီးတဘျီလံ လၢပကဘၣ်မၤစၢၤ ပဒီပုၢ်ဝဲၢ်လၢအံတူၢ်ထၣ်သ့ၣ်တဖၣ် လၢဘံဘူဘုသးန့ၣ်လီၤ. အဃိသတးဒီးတၢ်တဝီညါကွဲမုာ်ကဒီးဒီပုၢ်ဒီဝဲၢ်တဘျီဒီးနီၤ ဃ့ကဒီးဒီပုၢ်ဒီဝဲၢ်တဘျီ, အတိၢ်ခိၣ်န့ၣ် ယတသ့ၣ်ညါစ့ၢ်ကီးဘၣ်, မ့ၢ်ပဘၣ်မၤစၢၤအီၤ အနံၣ်အလါဆံးအါလဲၣ် ပှဲၤသီလဲၣ်ပှဲၤလါလဲၣ်, မ့တမ့ၢ်ဘၣ်ဃီတနံၣ်တဘျီဧါ တနံၣ်ခံဘျီဧါ, ယတသ့ၣ်ညါဘၣ်. ဘၣ်ဆၣ်န့ၣ်ဒီးတုၤမ့ၢ်လၢယကတိၤသကိးတၢ်ဒီးသရၣ်ဒိၣ်လွဲဖီဖဲအပူၤကွံာ်ခံသီသၢသီ, ဒီးယသ့ၣ်ညါလီၤတံၢ်က့ၤလၢ ပဝဲဒၣ် KTG ပဝဲဒၣ် KTG န့ၣ် ပအိၣ်ဒီးတၢ်အၢၣ်လီၤလၢပကကွၢ်ထွဲဒီပုၢ်ဒီဝဲၢ်လၢအံတူၢ်ထၣ်န့ၣ်, ဖဲ UN ပျၢ်ကွံာ်အစုဝံၤအလီၢ်ခံန့ၣ် ပအၢၣ်လီၤလၢပကကွၢ်ထွဲအသူဝဲသ့ၣ်တဖၣ်န့ၣ် 2 နံၣ်, 2 နံၣ်လၢ ပကဟ့ၣ်လီၤအသူဝဲသ့ၣ်တဖၣ်န့ၣ် လၢဘုဘ့ၣ်ဘုသးအဂီၢ်န့ၣ်လီၤ. အဃိသတးဒီးန့ၣ်ဒီး အနီၢ်ကီၢ်န့ၣ် KTG စးထီၣ်မၤစၢၤလၢ November 2017 လံ, တနံၣ်ညါအံၤန့ၣ် အခီပညီ November တုၤလံ, ထီၣ်ဘးဝဲဒၣ်တနံၣ်လံ, တနံၣ်လံ, ဒီးပဘၣ်ဆဲးမၤစၢၤအသူဝဲသ့ၣ်တဖၣ်ဆူမဲာ်ညါန့ၣ် တနံၣ်ကဒီး, အခီပညီန့ၣ် ခဲခါအံၤန့ၣ် တၢ်တလါညါအံၤန့ၣ် ဝၢ်လီၤလၢဖးဖီလံ, လၢပမၤစၢၤဒီပုၢ်ဒီဝဲၢ်လၢအံတူၢ်ထၣ်သ့ၣ်တဖၣ်န့ၣ် ဒီးပမၤစၢၤအီၤဒ်အံၤ, ပဆှၢန့ၢ်အီၤဘုသးန့ၣ် 3 လါန့ၣ်တဘျီ, လၢအပူၤကွံာ်န့ၣ် လါ August, လါ August အဃိသတးဒီးန့ၣ် လါ August ဒီးအဝဲဒၣ်ခဲခါအံၤန့ၣ် November ထီၣ်ဘးဝဲဒၣ် 3 လါလံန့ၣ်လီၤ. အဃိသတးဒီး ဃ့ကညးကဒီးဒီပုၢ်ဒီဝဲၢ်တဘျီနီၤ, လၢအပူၤကွံာ်တဘျီန့ၣ်ဒီး န့ၢ်ဘၣ်စ့တကလီၢ်, ဒီးပှၤမၤစၢၤတၢ်သ့ၣ်တဖၣ်န့ၣ် တဘျုးဂၤညါအဃိယသးခု, ဒီးယစံးဘျုးဘၣ်ဒီပုၢ်ဒီဝဲၢ်သ့ၣ်တဖၣ်, တဝီညါအံၤဒီး အခီပညီန့ၣ် ပမ့ၢ်ကွၢ်ထွဲအသူဝဲသ့ၣ်တဖၣ်တုၤလၢ November 2019 န့ၣ် ပကဘၣ်မၤစၢၤအသူဝဲသ့ၣ်တဖၣ်ဒ်ခါဆူညါန့ၣ် လၢဘုသးန့ၣ် လွံၢ်ဘျီဒံး လွံၢ်ဘျီဒံးအဃိသတးဒီးအဝဲအံၤန့ၣ်ဒီး ဃ့ကညးဒီပုၢ်ဒီဝဲၢ်နီၤ, ပှၤလၢအဲၣ်ဒိးမၤစၢၤတၢ် ပှၤလၢသူၣ်အိၣ်သးအိၣ်လၢကမၤစၢၤတၢ်သ့ၣ်တဖၣ်, တမ့ၢ်ပှၤဂုၤတမ့ၢ်ပှၤဂၤဘၣ်, တမ့ၢ်သုမၤစၢၤယၤဘၣ်, တမ့ၢ်သုမၤစၢၤသရၣ်လွဲဖီဘၣ်, တမ့ၢ်သုမၤစၢၤပှၤတဂၤဂ့ၤတဂၤလၢ်လၢ်မ့ၢ်ဂ့ၤဘၣ်, မ့ၢ်ဒၣ်သုမၤစၢၤဒီပုၢ်ဒီဝဲၢ်လၢအလီၤဘၣ်ကီဘၣ်ခဲ လၢအံတူၢ်ထၣ်သ့ၣ်တဖၣ်အဂီၢ်လီၤဆီဒၣ်တၢ်န့ၣ်လီၤ. ဒီးပလိၣ်ဘၣ်ဘုသးန့ၣ် နီၢ်ကီၢ်န့ၣ် အတဲတဘျုးကယၤညါ အတဲ 900 ညါ, ဘၣ်မနုၤအဃိသတးလဲၣ် တလါန့ၣ် 300 တဲ, 3 လါန့ၣ် အတဲ 900 န့ၣ်လီၤ. အဃိသတးဒီး ပှၤလၢမ့ၢ်အဲၣ်ဒိးမၤစၢၤသ့ၣ်တဖၣ် ပဆဲးကျိးလၢယၤသ့, ဒီးသုကဆှၢလိၤလိၤလၢ account လၢယကဟ့ၣ်လီၤပာ်သုသ့ၣ်တဖၣ်ဒီး သုစ့ၢ်ကီးဘၣ်ဆၣ်သနာ်က့ သုဘၣ်တဲကျၢၤယၤ, သုဆှၢကီးစ့န့ၣ် ပှဲၤဘၣ်လဲၣ်, ပှၤဆှၢတၢ်အမံၤန့ၣ် အမံၤဒ်လဲၣ်ခီလဲၣ်, ကန့ၣ်မ့ၢ်နီၤ ဒ်သိးဒီးကျိၣ်စ့သ့ၣ်တဖၣ်န့ၣ် ပကသ့ၣ်ညါဘၣ်အဂီၢ် လီၤတံၢ်လီၤဆဲး ဟဲလၢစီၤမတၤနီၢ်မတၤအစုပူၤလဲၣ်နီၤ. အဃိသတးဒီးအဝဲအံၤန့ၣ် ကွဲမုာ်ဘၣ်ဒီပုၢ်ဒီဝဲၢ်သပှၢ်ပှၢ်လီၤ. ဒီးအခီပညီန့ၣ်ဒီး တနီၤနီၤန့ၣ်ဒီး ပကတဲတ့ၢ်မးလၢ ကဆိကမိၣ်ဝဲဒၣ် တၢ်တဘၣ်ထွဲတၢ်တဘၣ်ဃးဒီးယၤဘၣ် ဆိကမိၣ်ဒ်န့ၣ်တဂ့ၤနီၤ ဒီပုၢ်ဒီဝဲၢ်သ့ၣ်, ဘၣ်မနုၤအဃိသတးလဲၣ်န့ၣ်ဒီး ယဆိကမိၣ်သးလၢ ဒီပုၢ်ဝဲၢ်တနီၤနီၤနီၤ လၢလဲၤအိၣ်ဘၣ်လၢကီၢ်ချၢဒီး ကမံမုာ်အီၣ်ဘၣ်ဝံၣ်ကစီဒီလီၤ. သုမ့ၢ်ဘၣ်ဖံးတၢ်မၤတၢ်ဘၣ်ဆၣ်သနာ်က့ဒီး အစှၤကတၢၢ်န့ၣ်ဒီး သုတၢ်ဟဲနုာ်အိၣ်ဒံး, သုတၢ်ဟဲနုာ်အိၣ်ဒံး ဒီးမ့ၢ်ကီၢ်တဘ့ၣ်လၢသုတၢ်ဖံးတၢ်မၤမ့ၢ်တအိၣ်ဘၣ်ဒၣ်လဲာ်န့ၣ်ဒီး ပဒိၣ်ကွၢ်ထွဲသုဒံး, ဘၣ်ဆၣ်သနာ်က့ ပဒီပုၢ်ဝဲၢ်လၢအံတူၢ်ထၣ်သ့ၣ်တဖၣ်န့ၣ် ပဒိၣ်တအိၣ်လၢကွၢ်ထွဲအသုဝဲဘၣ်. တၢ်ဃိသတးဒီးန့ၣ်ဒီး ကလဲၤဖံးလဲၤမၤတသ့စ့ၢ်ကီးဘၣ်, ဟဲမၤတၢ်လၢယိၤကီၢ်ဒီး တၢ်နတၢ်ဂီၤတအိၣ်န့ၣ် ဟဲမၤတသ့စ့ၢ်ကီးဘၣ်. အဃိသတးဒီးအဝဲန့ၣ်မ့ၢ်တၢ်ကီတၢ်ခဲဖးဒိၣ်တခါ, ဒီးအဃိသတးဒီးပဃ့ကညးဘၣ်မ့ၢ်နီၤ ပှၤလၢအဲၣ်ဒိးမၤစၢၤတၢ်သ့ၣ်တဖၣ် တနီၤကတဲဝဲဒၣ်လၢတလါညါအံၤ ယကလဲၤပှ့ၤကျိတဆိ, OK လၢသုကပှ့ၤကျိအဂီၢ်န့ၣ်ဒီး သုပာ်ဃာ်သုစ့န့ၣ် ဆှၢဃီၤဆိန့ၢ်လၢဒီပုၢ်ဒီဝဲၢ်လၢအံတူၢ်ထၣ်သ့ၣ်တဖၣ်အဂီၢ်, တနီၤတဲဝဲဒၣ် ယကလဲၤအီၣ် picnic တဘျီ, ယတီၤပာ်လၢကလၢၤစ့ခံပီၢ်သၢပီၢ်ဧါ တဝီညါအံၤဃ့ဆိပာ်စၢၤ, ဃ့ဆိပာ်စၢၤ လဲၤအီၣ်ခါဆူညါတဘျီသ့ဧါ, စ့လၢသုကလဲၤအီၣ် picnic န့ၣ် ဆှၢဃီၤန့ၢ်ဆိပဒီပုၢ်ဒီဝဲၢ်သ့ၣ်တဖၣ် 3 လါမးတဘျီလီၤနီၤ ဝံသးစူၤလီၤ. အဝဲအံၤန့ၣ်မ့ၢ်တၢ်ဃ့ကညးသပှၢ်ပှၢ်လီၤနီၤ ဒ်သိးဒီး ပအီၣ်ဘၣ်အသိး ပဆၢမုၢ်လၢ်လၢပဒီပုၢ်ဝဲၢ်လၢအံတူၢ်ထၣ်ကအီၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်တၢ်ဃ့ကညးသပှၢ်ပှၢ် ဒီးယနာ်လၢသုကအိၣ်ဒီးတၢ်သူၣ်အိၣ်သးအိၣ်သပှၢ်ကတၢၢ်လၢတၢ်မၤစၢၤတဘျီညါအံၤ ဆူမဲာ်ညါလွံၢ်ဘျီကဒီးနီၤ ဒီပုၢ်ဒီဝဲၢ်သ့ၣ်, အစှၤကတၢၢ်န့ၣ် 20 လၢစ့ယိၤ, 20 လၢစ့ယိၤဆူအဖီခိၣ်, 20 သ့ 20 တဘၣ်သ့, ကွၢ်ဖဲသုအဲၣ်ဒိးမၤစၢၤမ့ၢ်နီၤ တၢ်မ့ၢ်တၢ်ဃီဒီး 20 လၢအဖီခိၣ်, အဃိသတးဒီးတနံၤညါအံၤနီၤ ဘိးဘၣ်သ့ၣ်ညါဆိဘၣ်စၢၤဒီပုၢ်ဒီဝဲၢ်သ့ၣ်တဖၣ်, ဘၣ်ဃးဒီး ပအိးထီၣ်တူၢ်လိာ်တၢ်မၤစၢၤကဒီးလံနီၤ ဘၣ်ဃးလၢဒီပုၢ်ဒီဝဲၢ်လၢအံတူၢ်ထၣ်သ့ၣ်တဖၣ်အဂီၢ်, တ တနံၤညါအံၤ ဘိးဘၣ်သ့ၣ်ညါဆိပာ်စၢၤဒီပုၢ်ဒီဝဲၢ်ပှဲၤအံၤလီၤ. တၢ်ဘျုးလီၤ.